တုၤလၢဂၤဝဲ တၢ်ဂၤအံၤ နအိၣ် 15 နံၣ်ဧါ, တၢ်ဂၤအိၣ် 19 နံၣ် ဝဲအိၣ် 15 နံၣ်မး. Wait, did you hear that? အိၣ် 15 နံၣ်လၢ်, လၢနအိၣ် 19 နံၣ်လၢ်, နအိၣ် 19 နံၣ်လၢ်, နညါနညါတၢ်ညါလီၤ. 19 နံၣ်. အဝဲအိၣ် 19 နံၣ် အဝဲဘၣ်ကိးလၢမုၢ်ဂၤန့ၣ်. နအိၣ် 19 နံၣ်လီၤနီၤ. 19 နံၣ်ဒံးလီၤ. 20 မးတပှဲၤဘၣ်. 20 ပှဲၤနၤန့ၣ် ပှၤကျဲထဲန့ၣ်တုၤပှဲၤနံၣ်လဲၣ် ပှၤယပှၤဖိသၣ်, အကဲ 18, 19, 24 နံၣ်, 25 နံၣ်. နဖိန့ၣ် အနံၣ်ဘီနၤန့ၣ်နီၤ, နဖိန့ၣ်အိၣ်န့ၣ် ပှၤနၤန့ၣ်မး. တဖိန့ၣ်တဒါဂၤန့ၣ်. အဒိၣ်ဂၤလဲၣ်. အဒိၣ်ကတၢၢ်ဂၤန့ၣ်, ဒိၣ်ကတၢၢ်ဂၤအိၣ် 7 လါဒံး. အိၣ် 7 လါလၢ်. အိၣ် 7 လါဆံးဂၤဒုး အိၣ်လၢပပူၤမးန့ၣ် ပၢၢ် ထီၣ်, နထီၣ်ပှၤစှၤကီးနံၣ်လီၤ. ထီၣ်ပှၤစှၤကီးနံၣ်, အတဒါဂၤန့ၣ်အိၣ် 9 နံၣ်. 9 နံၣ်လီၤ, 19 နံၣ်န့ၣ်. 19 နံၣ်. အနစံးဘျုးစံးဖှိၣ် အဝဲ ပဒိၣ်မုၣ်ယဲၢ်လၢ ဘၣ်စံးဘျုးစံးဖှိၣ်ဝဲ ကၠီဒိၣ်နၤလၢ ထံၣ်လိာ်သးကၠီနၤ ကနၣ်စ့သနာ်က့ၤတၢ်လၢ အကစၢ်တထံၣ်ဘိထံၣ်ပဲဝဲနီတဘျီဒီး ဖဲဖျိးထီၣ်ဒီး အဝဲကဲ ကဲ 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 ကတိၤတၢ်စံးဘျုးစံးဖှိၣ်န့ၣ်. အဒိၣ်အါန့ၣ် ပစံးဘျုးစံးဖှိၣ်ဘၣ်အဝဲ ပဒ့မုၣ်တဂၤဒိၣ်မးနီၤ, အဝဲတသ့ၣ်ညါဝဲဘၣ်, နီၢ်ကဲ အကသ့ၣ်ညါ သ့ၣ်ညါလၢယဖိယလံၤသ့ၣ်ညါမး, လၢယဟဲဖျိးထီၣ်လီၤဒ်သိးလၢအမိၢ်အပၢ်ဟဲက့ၤလီၤ အဝဲကတဲာ်ကတီၤရၢၢ်ကတဲာ်ကတီၤမၤဂိၢ်လၢၤဘၣ်သုးကီၢ်ဝဲတဂၤန့ၣ် အကပၢၤခးကန့ၢ်ဖိကၢ်န့ၣ် ပကွၢ်မုာ်သးန့ၣ် အဃိဒီးန့ၣ် ဘၣ်စံးဘျုးလၢသူၣ်လၢသးနာ်က့ဒီး အဝဲဟ့ၣ်ဒီးပှၤတၢ်တခွါသ့ ကွၢ်မုာ်တၢ်သ့ ပဆၢမုၢ်လၢ်လၢတၢ်ကအါထီၣ်တၢ်လီၢ်ကဲန့ၣ်မး. နီၢ်မ့ၢ်တဘျဲဘၣ်နီၢ်ဒီးန့ၣ်နီၤ. ကစၢ်ယွၤကဆိၣ်ဂ့ၤအီၤမး. လၢကၠိသးယကတ့အီၣ်စဲးကြီတဘျီ ဟဲအီၣ်နီၤ, ယကကိးနၤနီၤ ယတ့မ့ၢ် ယကိးသုနီၤ. အကဲ ယဘၣ်မၢလီၤဒီး အဝဲစဲးကြီဘ့ၣ်ဧါ ဖဲပှၤဆါအိၣ်ယၤဘ့ၣ်ဧါ ယၤပှၤဆါဝဲ ဖဲပှၤဆါဝဲ ပှၤသံအီၣ်စဲးကြီအဘ့ၣ် ကဲသိးထိးပှ့ၤဂၤမး မ့ၢ်ထိးပှ့ၤဘၣ်ဒ် ဝါမးအိၣ်ဘၣ် ကဲအိၣ်လၢကီၢ်လီၤဝါစဲး. ပှၤညီဆဲးအိၣ်လီၤ အဝဲအိၣ်ဖးဒိၣ်ဒိၣ်တၢ်ဘၣ် ကဲကဲဘ့ၣ်ဒ်သိးလၢပှၤသ့ၣ်ညါနၤကိၣ်နၤကဲ ကွၢ်ဘျါလီၤ.